လံာ်ယိၤဟၣ်အဆၢဖးဒိၣ် 14 အဆၢဖိ 6 တဲဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ, ယမ့ၢ်ကျဲ, တၢ်မ့ၢ်တၢ်တီတၢ်မူလီၤ. မ့တမ့ၢ်ဘၣ်ယၤဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ဖးတဘျီဒီး, ယဲဒၣ်အံၤ, ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ပဘါထုကဖၣ်. ပၢ်ကစၢ်ယွၤဧၢ, ပစံးဘျုးနၤဒိၣ်မးလၢနမ့ၢ်ကစၢ်လၢအအဲၣ်ပှၤ, ဒီးပာ်မူပှၤ, ဟ့ၣ်ပှၤတၢ်သါ, လၢပကအိၣ်မူဒံးဒီးစံးထီၣ်ပတြၢၤနၤအဃိ ပစံးထီၣ်ပတြၢၤနၤဒိၣ်မးလီၤ. တနံၤညါအံၤ ပဝဲတၢ်အိၣ်ဖှိၣ်ဖိသ့ၣ်တဖၣ်, ပဒီပုၢ်ဝဲၢ်သ့ၣ်တဖၣ်အံၤ ပဟဲပာ်ဖှိၣ်ထီၣ်ပသး လၢတၢ်လီၢ်တတီၤအံၤ လၢပကဘူၣ်ထီၣ်ဘါထီၣ်နၤ, ဒီးပကွဲမုာ်နၤလၢနကဟဲအိၣ်ဒီးပှၤ, ဒီးနကလုၢ်ကထါလၢသီၣ် ကမ့ၢ်တၢ်မူဒီးဟ့ၣ်ဂံၢ်ဘါ ပဝဲသ့ၣ်တဂၤဘၣ်တဂၤန့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤအဃိ ပဃ့နၤလီၤ. စံးဘျုးကစၢ်ယွၤလၢတနံၤညါအံၤ, တဆိကမိၣ်လၢကန့ၢ်ဟဲဘါယွၤဘၣ်ဃုာ်ဒီးသုဖဲအံၤဘၣ်, ဒီးသ့ၣ်ညါလၢကဟဲဘါယွၤလၢအဝဲမူအဲၣ်အဖိဖဲမုၢ်နံၤ အဝဲကွဲမုာ်ယၤ, ဒီးတဂီၤညါအံၤ ယ brother န့ၣ် အဝဲကိးယၤတချုးလၢယကဟးထီၣ်ဆၢကတီၢ်န့ၣ် တဲဝဲဒၣ် ဟဲဒီးဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိ ယဲဟီဒုးထီဘိန့ၣ် ဖဲယလဲၤတပူၤလၢ်လၢ်န့ၣ် ထံၣ်ဘၣ်လၢ ယပှၤကညီဖိ ယပှၤကလုာ်သ့ၣ်တဖၣ်န့ၣ် ထီဘိဟ့ၣ်ဂံၢ်ဘါယၤဒၣ်ဟီ, အဃိန့ၣ်ဒီး စံးဘျုးကစၢ်ယွၤလၢတနံၤညါအံၤ မ့ၢ်ဟဲဘါသကိးယွၤဃုာ်ဒီးသုဖဲန့ၣ်လီၤ. ဖဲလၢယဟဲကျဲဆၢကတီၢ်န့ၣ် အဝဲ လံာ်စီဆှံတဆၢအံၤ ကတိၤတၢ်ဒီးယၤ, ကစၢ်ယ့ၣ်ၡူးခရံာ်န့ၣ် မ့ၢ်ကျဲ, မ့ၢ်တၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်လၢအီၤဘၣ်န့ၣ် ပလဲၤလၢကစၢ်ယွၤအအိၣ်န့ၣ်တသ့နီတဂၤဘၣ်. အဃိန့ၣ်ဒီး ယကဟဲဘါယွၤတဂီၤညါအံၤ တနီၤနီၤတဲယၤ ပကဘါယွၤလၢ 1 နၣ်ရံၣ်တခီ, တနီၤနီၤန့ၣ်တဲယၤလၢ 12 နၣ်ရံၣ်တခီ, ယဟဲတဂီၤညါအံၤ ယဟဲသၢဂၤနီၤ, သရၣ်မုၣ်ကလးသးဝံၣ်တၢ် ဒီးန့ၢ်မူၤမိၢ် ဒီးအိၣ်လၢတၢ်လီၢ်ခံဖဲအံၤ ပဟဲသၢဂၤ, ဟးထီၣ်မုၢ်ဂီၤန့ၣ် လၢအနၣ်ရံၣ် 10, ဒီးအနၣ်ရံၣ် 10 ဃၣ်ဃၣ်ဖဲန့ၣ်, ကဟဲလၢ Denver ဖဲအံၤ လၢ Greeley န့ၣ် ကျဲအိၣ်ပှဲၤဘိလဲၣ်, ယဲယတသ့ၣ်ညါဘၣ်. ဆိကမိၣ်သးပှၤနီၣ်န့ၢ်ကါခံဂၤဒီး ယဲယဆ့ၣ်နီၤလၢမုာ်လီၤ, ကျဲအိၣ်ပှဲၤဘိတသ့ၣ်ညါဘၣ်. လဲၤတဘိလဲၤဖးဖီဖးယံာ်, အဝဲတဲဝဲဒၣ် ကျဲပဲာ် အဝဲတဲ မ့ၢ်ကန့ၣ်ကလဲၤဒီးလၢအသီတဘိ, လဲၤဒီးတဘိ လဲၤဖးဖီ အဝဲ ကျဲန့ၣ် ပဲာ်ပှၤဘီကျဲ, အဃိန့ၣ် လဲၤတဘျီဝံၤတဘျီ, ဒီးဟးဝ့ၤဝီလၢ Greeley တခါန့ၣ်, အိၣ်ဝဲဒၣ် 1 နၣ်ရံၣ် 11 နၣ်ရံၣ်န့ၣ်န့ၣ် အိၣ်ဟးထီၣ်လၢ Greeley အကျဲလီၤ. အဃိန့ၣ် ယဆိကမိၣ်သး ကစၢ်ယ့ၣ်ၡူးခရံာ်န့ၣ် ကျဲ, မ့ၢ်ဒၣ်ကျဲထဲတဘိလၢလဲၤပၢ်အိၣ်လီၤ. ကလဲၤလၢ Greeley တခါဒီး ကျဲအိၣ်တဘျုးဘိ, ဘၣ်ဘျီ GPS နာ်က့ ဆှၢနၤ ဘူၣ်တဘၣ်လၢၤဘၣ်အိၣ်က့ၤ. အဃိဒီးဒ်လဲၣ်ဂ့ၤဒီး ယစံးဘျုးကစၢ်ယွၤ ယဆိကမိၣ်သးတၢ်တခါဒီး ယစဲးခံလံ, မ့မ့ၢ် 12 နၣ်ရံၣ်တခီဒီး လဲၤတတုၤလၢၤဘၣ်. ဒ်လဲၣ်ဂ့ၤ ကျဲကအိၣ်တဘျုးဘိနာ်က့ဒီး ကစၢ်ယွၤဟဲဆှၢပှၤတုၤ, ပှၤနီၣ်ကါခံဂၤနာ်က့, ကွၢ်လီၤမဲာ်ခံဂၤန့ၣ် ဘၣ်မၤဖဲလဲၣ်တဘိဖဲလဲၣ်တဘိတဲလိာ်သးဒီး ပဟဲတုၤဖဲအံၤန့ၣ်လီၤ. အဝဲအံၤမ့ၢ်ကစၢ်ယွၤအဘျုးအဖှိၣ်လီၤ. ဒီးတဂီၤညါအံၤ ယ brother တဲယၤ, အဝဲတဲဒၣ်တနွံညါအံၤန့ၣ် မ့ၢ်ဝဲဒၣ်ဖုသးဖျိးအမုၢ်နံၤလီၤ. အဃိန့ၣ်န့ၣ် မ့ၢ်တၢ်သ့ၣ်နီၣ်ထီၣ်က့ၤ လၢအဝဲတအိၣ်လၢပသိးပကျါလၢၤဘၣ်. ဘၣ်နာ်က့အဝဲအတၢ်မၤတၢ်သးခုကစီၣ်န့ၣ်န့ၣ် ခီဖျိလၢအဝဲမၤတၢ်သးခုကစီၣ်အဃိန့ၣ်ဒီး ပဝဲပှၤကညီဖိအါဂၤသ့ၣ်ညါက့ၤကစၢ်ယွၤန့ၣ်လီၤ. ယွၤခရံာ်န့ၣ်မ့ၢ်ကျဲတဘိလီၤ. ပဘၣ်သ့ၣ်ညါအီၤ, ပဘၣ်တူၢ်လိာ်အီၤလၢပတၢ်အိၣ်မူပူၤ, အဝဲန့ၣ်မ့ၢ်တၢ်လၢအကါဒိၣ် ဘၣ်ဆၣ်သနာ်က့ မုၢ်မဆါတနံၤအံၤ တၢ်သးခုကစီၣ်သ့ၣ်တဖၣ်န့ၣ် ကူးဘုအလီၢ်န့ၣ်အိၣ်အါမး, ပှၤတဲယၤလဲၣ် ပှၤမၤတၢ်ဖိန့ၣ်အိၣ်စှၤမးလီၤ. ပဟံၣ်ဒ်ပှ့ၤဒ်ဒိၣ် ပဟံၣ်မ့ၢ်ဒိၣ်ဒီး ပဘၣ်မၤတၢ်မ့ၢ်အါတကဲး, ဘၣ်ဘျီဆိကမိၣ်လဲၤတၢ်သးခုကစီၣ်တသ့လၢၤဘၣ်. ဘၣ်နာ်က့ဒီးတနံၤညါအံၤ ယအဲၣ်ဒိးတဲ နဟံၣ်ကဒိၣ်ဖဲလဲၣ်, နဟံၣ်ကဆံးဖဲလဲၣ်, နအိၣ်ဖဲလဲၣ်အလီၢ်န့ၣ် မၤတၢ်သးခုကစီၣ်စးထီၣ်လၢနဟံၣ်ပူၤန့ၣ်တက့ၢ်. အဝဲန့ၣ်မ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. အဃိဒီးတနံၤညါအံၤ အဝဲ ပတၢ်အိၣ်ဖှိၣ်သရၣ် ပကၠီသရၣ်ဒိၣ်အဝဲ တဲယၤတဲဘၣ်ဃးဒီး ဖုသၣ်ဖၠူၣ်အဂ့ၢ်တစဲးဖိ, အဃိန့ၣ်ဒီး ယဆိကမိၣ်ယကဖးန့ၢ်နၤတစဲးဖိလီၤ. ဖဲအံၤန့ၣ်တဲဘၣ်ဃး ဖုသၣ်ဖၠူၣ်အသးသမူအဂ့ၢ်နီၤ, ယကဖးတစဲးဖိလီၤ. လၢတၢ်သ့ၣ်နီၣ်ထီၣ်က့ၤ ကညီစူၤ ဒိးန့ၢ်တၢ်သးခုကစီၣ်အဆိကတၢၢ် ဒီးတၢ်သးခုကစီၣ်ဟဲတုၤလၢပှၤကညီဖိအကျါအဂ့ၢ်အကျိၤ ဒ်လဲၣ်န့ၣ် ဒ်လဲၣ်န့ၣ် ပှၤလၢပသ့ၣ်နီၣ်ထီၣ်အီၤ ပသ့ၣ်နီၣ်အီၤတသ့ဒီး သ့ၣ်နီၣ်အီၤန့ၣ်မ့ၢ်ဒၣ်ပဖုသၣ်ဖၠူၣ်န့ၣ်လီၤ. အဝဲ လၢတၢ်အံၤအဂီၢ် ပှၤကညီဘျၢထံခရံာ်ဖိလၢ ပှၤကညီဖိတဖၣ် ကြၢးအိၣ်ဒီး မုၢ်တနံၤအံၤ လၢတၢ်သးခုကစီၣ်အဂီၢ် ဒုးအိၣ်ထီၣ်ဖုသၣ်ဖၠူၣ်အမုၢ်နံၤ ဒ်အမ့ၢ်ပှၤကညီဘျၢထံခရံာ်ဖိ တၢ်သးခုကစီၣ်အမုၢ်နံၤလီၤ. ဒီးဖုသၣ်ဖၠူၣ်န့ၣ် အဝဲဘျၢထံန့ၣ် လၢလါမ့ၤ 16 သီ, ဒီးအဃိန့ၣ်ဒီးအဝဲ ပှၤမၤတၢ်သ့ၣ်နီၣ်ထီၣ်က့ၤန့ၣ် လၢလါမ့ၤ 27 နံၤန့ၣ် အလၢက့ၤမၤဝဲတၢ်သ့ၣ်နီၣ်ထီၣ်က့ၤ ဖုသၣ်ဖၠူၣ်အဂ့ၢ်အကျိၤန့ၣ်လီၤ. ယမ့ၢ်ဖးန့ၣ်ထီဒိၣ်မး, နာ်က့အဲၣ်ဒိးတဲလၢအဖုၣ်လီၤ. ဒီးပတနီၤနီၤတနံၤညါအံၤ သ့ၣ်ညါလၢတနွံညါပှၤရှဲဝဲဘၣ်ဃး ဖုသၣ်ဖၠူၣ်အဂ့ၢ်ခါအံၤရၤမး, ပမ့ၢ်ဖးန့ၣ် အဝဲမ့ၢ်ပှၤတဂၤလၢ အတၢ်အိၣ်မူန့ၣ် မ့ၢ်ပှၤလၢအသးချ့, အသးဒိၣ်ချ့, ဒီးအဝဲအိၣ်ဒီးအမိၢ်ပၢ်န့ၣ် တုၤလၢအဝဲ ယတၢ်သ့ၣ်နီၣ်မ့ၢ်ဘၣ်န့ၣ် တကမၣ်န့ၣ် အိၣ်ဝဲတုၤလၢ 15 နံၣ်, လၢခံဒီးအဝဲဟးထီၣ်လၢဟံၣ်ဖိဃီဖိလၢအဟံၣ်ပူၤကျါလီၤ. အဃိဒီးဒ်လဲၣ်ဂ့ၤ အဝဲမ့ၢ်ဖိတဂၤ ကွဲဝဲအိၣ်ဒီးအက့ၢ်အဂီၤဂ့ၤမး, ဒိၣ်တၢ်ဂ့ၤမး, ဘၣ်ဆၣ်သနာ်က့ဒီးအဝဲသးဒိၣ်, သးဒိၣ်, အဃိန့ၣ်ဒီး အတၢ်အိၣ်မူန့ၣ် ပှၤကဘှီအီၤတသ့ဘၣ်. အဃိဒီးပဟဲလၢကျဲတနံၤညါ ပတဲဘၣ်ဃးဒီးဖိခွါအဂ့ၢ်, ပကဟဲဘါယွၤလီၤဒီး ပဟဲလၢ သရၣ်ဒိၣ်အဟံၣ်ဒီးဖဲအံၤဒီး ဘၣ်ဒီးသုတနီၤသုကထံၣ်ဘၣ်စ့ၢ်ကီးလီၤနီၤ, ပှၤဒီမီတီစါတဂၤန့ၣ် ပှၤဒီဒီးပှၤဆ့ၣ်နီၤဝဲ, အဝဲဆၢထၢၣ်လၢပှၤမဲာ် ဆၢထၢၣ်လၢမီတီစါယါန့ၣ် တထံၣ်ဖိနီတဘျီဘၣ်. ယဆိကမိၣ်သး ယဲဒီးယသံတမုာ်ဘၣ်, ဟီၣ်ခိၣ်ချၢဘ့ၣ်တၢ်မုာ်ဘၣ်ယၤဒီး ယသံတမုာ်ဒံးဘၣ်, ယအဲၣ်ဒိးအိၣ်မူဒံး, ယအဲၣ်ဒိးမၤတၢ်သးခုကစီၣ်ဒံး, ဒီးအဝဲနီၣ်ကါတခါအံၤ ယကွၢ်ဝဲအဝဲအန့ၣ် ခုစ့လၢအဝဲန့ၣ်ဘျုးမိၢ်ယတဲ, တၢ်တဂၤဒုးအဲၣ်ဒိးသံလံ, ယတဲအိၣ်မူတမုာ်ဘၣ်, အဲၣ်ဒိးသံဆိဆိ, ဒီးဖဲန့ၣ်ခါန့ၣ် ပတဲဘၣ်ဃးဒီးဖိခွါဂ့ၢ်, ပှၤလၢဖိခွါအိၣ်ဒီးတၢ်ကိၢ်တၢ်ဂီၤအိၣ်တမျိုး, ဖိခွါတအိၣ်ဘၣ်ဒုးဒီးသးလီဒီးဖိအိၣ်တသ့တအိၣ်တဘၣ်ဘၣ်အိၣ်တမျိုး, ဒ်လဲၣ်ဂ့ၤ စံးဘျုးကစၢ်ယွၤလီၤ. ဖဲအံၤ ဖုတဂၤအံၤ အတၢ်အိၣ်မူန့ၣ် အဝဲမ့ၢ်ပှၤလၢ ဒိၣ်တၢ်ဂ့ၤမး, ဘၣ်ဒုၣ်ဘၣ်ဒ့ဂ့ၤမး, ဘၣ်ဆၣ်သနာ်က့ဒီးအသူၣ်ဒိၣ်သးဒိၣ်ဂ့ၤမး, ဘၣ်နာ်က့ဒီး တၢ်လၢယအဲၣ်ဒိးတဲဒ်အံၤ, အတၢ်အိၣ်မူန့ၣ် ပှၤလၢအဆီတလဲအီၤန့ၣ် မ့ၢ်ဒၣ်ကစၢ်ယွၤလီၤ. မတၤမၤဆီတလဲအီၤတသ့ဘၣ်. အဃိဒီးလၢနဟံၣ်ဖိဃီပူၤ နမ့ၢ်အိၣ်ဒီးနဖိခွါလၢ အမ့ၢ်တပိာ်ကျဲဘၣ်န့ၣ် ဘၣ်ထုကဖၣ်, တဲလၢကစၢ်ယွၤ, တဲအီၤလၢကစၢ်ယွၤ, တဲအီၤလၢအမိၢ်အပၢ်, တဲအဖံဖုန့ၣ် ပှၤမၤစၢၤနၤတသ့နီတဂၤဘၣ်. တဲအီၤလၢကစၢ်ယွၤ, ကစၢ်မၤသ့. အဃိဒီးတဘၣ်ဟ့ၣ်အရှုံးဘၣ်. အဃိဒီးဖဲအံၤ အဝဲတၢ်အိၣ်မူန့ၣ် မ့ၢ်ဘၣ်တဲန့ၣ် အဝဲ အတၢ်အိၣ်မူန့ၣ် ပှၤဆီတလဲအီၤ မ့ၢ်ဒၣ်ကစၢ်ယွၤန့ၣ်လီၤ. ပထံၣ်ဘၣ်အဝဲ အတၢ်အိၣ်မူန့ၣ် ပှၤကဘျၢအီၤထံဒၣ်လဲာ်န့ၣ် ပှၤဘျၢအီၤတဘူၣ်ဘၣ်. ပသ့ၣ်ညါလၢအဝဲမၤသံဝဲဒၣ်ပှၤကညီန့ၣ် လၢအဂၤ 50 ဧါ တဂီၤညါ ယဖးတစဲးဖိလီၤ. အဃိဒီးအမၤသံတၢ်ဘူၣ် မၤသံတၢ်သ့, ပယီၤ ပှၤကဆါက့ၤအီၤ 15, တမ့ၢ် 15 dollar ဘၣ်နီၤ, ယဆိကမိၣ်လၢကီၢ်ပယီၤစံးဧါ, ပှၤဆါအီၤ 15 ဘးလီၤန့ၣ် ပှၤဟံးအီၤတဘူၣ်နီတဂၤဘၣ်. တၢ်အိၣ်မူန့ၣ် လၢညါကိၤနကဲကုၢ်န့ၣ် တဘီၣ်ဒၣ်စ့ၢ်ဘၣ်, အဝဲန့ၣ်ထိထၣ်သ့စ့ၢ်ကီး, အဃိဒီးဒ်လဲၣ်ဂ့ၤဂ့ၤဒီးတၢ်အိၣ်မူန့ၣ် ယဆိကမိၣ်ထီၣ်အတၢ်အိၣ်မူတၢ်တခါအံၤတၢ်တဘီၣ်ဘၣ်. ဘၣ်နာ်က့ဒီးတနံၤညါအံၤ အဝဲဘျၢထံခရံာ်ဖိပပှၤကညီလၢတၢ်အိၣ်ဖှိၣ်အါဖု မၤဝဲတၢ်သ့ၣ်နီၣ်ထီၣ်က့ၤ ဖုတဂၤအံၤအဂ့ၢ်, ခီဖျိလၢအဝဲမၤတၢ်သးခုကစီၣ်လၢပပှၤကညီကျါန့ၣ်လီၤ. အဝဲတူၢ်လိာ်ကစၢ်ယ့ၣ်ၡူးခရံာ် ဒ်တၢ်အုၣ်က့ၤခီၣ်က့ၤကစၢ်ဖဲအဝဲအသးအိၣ် 50 အဃိန့ၣ်ဒီး လၢခံဒီးအဝဲမၤကစၢ်အတၢ်မၤ, ယဖးတစဲးဖိဘၣ်ဃးလၢအဝဲ ဒ်ကဘီလီၤဘျၢၣ် ကဘီအဝဲ ထံလီၤဘျၢ ကဘီ ယတဲပှၤကညီမ့ၢ်ကမၣ်တနၢ်ပၢၢ်ယဂ့ၢ်လံနီၤ တုၤဝဲတတုၤ, အဃိန့ၣ်ဒီး အဝဲတအဲၣ်ဒိးသံဘၣ်, ဘါထုကဖၣ်ဒံးဒီး အဝဲကအိၣ်မူဒံးလၢကမၤတၢ်သးခုကစီၣ်န့ၣ်လီၤ. အဃိန့ၣ်ဒီး လၢခံယအဲၣ်ဒိးတဲဒ်အံၤ ကစၢ်ယွၤသူအီၤန့ၣ်လီၤ. ယမ့ၢ်လဲၤလၢတနံၤညါတဲ ဘၣ်ဃးဒီးအဟံၣ်ဖိဃီဖိအဂ့ၢ်တဆီဘၣ်တဆီန့ၣ် ကလဲၤဖးထီညါ, အဃိန့ၣ်ဒီး ပကၠီသရၣ်ဒိၣ်အီၤဒ်တနံၤညါအံၤ အတၢ်ရဲၣ်တၢ်ကျဲၤအိၣ်ဒံးတဘျုးမံၤဒံး ယဆိကမိၣ်, ဒ်လဲၣ်ဂ့ၤ ယအဲၣ်ဒိးတဲသ့ၣ်နီၣ်ထီၣ်က့ၤ တနံၤညါအံၤ ပဆ့ၣ်နီၤဖဲဖဲအံၤ မ့ၢ်ဝဲဒၣ် ပဖုတဂၤအံၤ ဟ့ၣ်မၤတၢ်သးခုကစီၣ်လၢပပှၤကညီအကျါဒီး တၢ်သးခုကစီၣ်န့ၣ် လဲၤကွ့ၢ်ကွ့ၢ်လီၤ. ခဲခဲအံၤ တၢ်သးခုကစီၣ်န့ၣ် တမ့ၢ်ထဲလၢထံလီၢ်ကီၢ်ပူၤလၢကီၢ်ပယီၤဘၣ်, လဲၤလၢခီၣ်ခိၣ်ဒီဘ့ၣ်ညါန့ၣ်လီၤ. အဃိဒီး ပဖုတဂၤအံၤမၤတ့ၢ်လံ, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤ အလီၢ်အိၣ်စ့ၢ်ကီးလၢပဝဲ ပကမၤစ့ၢ်ကီးတၢ်သးခုကစီၣ် လၢပလီၢ်ပကျဲ ပသၢနၢၤဝဲန့ၣ်လီၤ. ပကမၤတၢ်သးခုကစီၣ်အဂီၢ်န့ၣ် လိၣ်ဘၣ်စ့ၢ်ကီးဝဲဒၣ်လၢ ပကအိၣ်ဒီးတၢ်စိတၢ်ကမီၤလၢကစၢ်ယွၤဟ့ၣ်လီၤပှၤန့ၣ်လီၤ. အဃိန့ၣ်ဒီး လံာ်မၤတၢ် လံာ်မၤတၢ်န့ၣ် ယဆိကမိၣ်ပှၤအါဂၤ တိၢ်ရူးကဘၣ်လံနီၤ. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ဒီကီၢ်ညါ, ဒီးၡၤမရံ, ဒီးပၢလၢဟီၣ်ခိၣ်အကတၢၢ်န့ၣ်လီၤ. တၢ်သးခုကစီၣ်လိၣ်ဘၣ်ဝဲ, လိၣ်ဘၣ်ပှၤလၢကဟ့ၣ်လီၤအသး, လၢပကလဲၤတၢ်သးခုကစီၣ်အဂီၢ်စ့ၢ်ကီး လိၣ်ဘၣ်ဝဲ, ပကအိၣ်ဒီးကစၢ်ယွၤအတၢ်စိတၢ်ကမီၤလၢပတၢ်အိၣ်မူပူၤန့ၣ်လီၤ. အဃိဒီး လံာ်စီဆှံတဆၢအံၤ လၢယလဲၤလံာ်စီဆှံကၠိအဆၢကတီၢ်န့ၣ် မ့ၢ်ဝဲဒၣ်လံာ်စီဆှံတခါလၢ ပမီထိၣ်, အဃိဒီးလၢညါယတနၢ်ပၢၢ်ဘၣ်, ပကမၤကစၢ်ယွၤတၢ်မၤဒ်လဲၣ်န့ၣ် ပအိၣ်လၢပှၤကညီအကျါ, ပကလဲၤလၢကလုာ်အဂၤအကျါဒ်လဲၣ်, ပကမၤတၢ်သးခုကစီၣ်ဒ်လဲၣ်, ဘၣ်ဆၣ်သနာ်က့ဒီး ယွၤအကလုၢ်ကထါတခါအံၤ လၢထီၣ်ပှဲၤထီၣ်န့ၣ်လီၤ. တူၢ်လိာ်ကစၢ်ယ့ၣ်ၡူးခရံာ်လၢတၢ်အိၣ်မူ, ကဲထီၣ်ပှၤအုၣ်အသးလၢကစၢ်ယွၤအဂီၢ်, စးထီၣ်အဆိလၢနဟံၣ်ပူၤန့ၣ်တက့ၢ်. ဖဲလၢယဟဲကျဲအခါန့ၣ်နီၤ, အဝဲတဲယၤ, ဟ့ၣ်လံာ်စီဆှံတဆၢနီၤ, ဟ့ၣ်လံာ်စီဆှံတဆၢန့ၣ် ယဆိကမိၣ်လံာ်စီဆှံအိၣ်တဘျုးဆၢညါ မ့ၢ်ဘၣ်ဟ့ၣ်လီၤဖဲန့ၣ်တဆၢလဲၣ်. အဃိဒီးဖဲန့ၣ်န့ၣ် ကစၢ်ယွၤကတိၤတၢ်ဒီးယၤ, လံာ်လူၤကၣ်အဆၢဖးဒိၣ် 10 ဆၢဖိ 38, ယအဲၣ်ဒိးဖးဖဲန့ၣ်, ယအဲၣ်ဒိးဟ့ၣ်တၢ်အဒိ ဖဲလၢ လံာ်လူၤကၣ်အဆၢဖးဒိၣ် 10 ဆၢဖိအဝဲ 37 န့ၣ်, အဝဲယအဲၣ်ဒိးဟ့ၣ်တၢ်အဒိဖဲအံၤ ပကိးဂၤဒဲးကသ့ၣ်ညါန့ၣ်လီၤ. အဃိန့ၣ် တချုးလၢယဖးလံာ်စီဆှံဆၢခါအံၤ, တၢ်လၢယအဲၣ်ဒိးဟ့ၣ်ဂံၢ်ဘါတနံၤညါအံၤ, ဖဲကစၢ်ယ့ၣ်ၡူးခရံာ် အိၣ်လၢဟီၣ်ခိၣ်ချၢအဆၢကတီၢ်န့ၣ် အဝဲမၤတၢ်သးခုကစီၣ်န့ၣ်လီၤ. အဝဲမၤတၢ်သးခုကစီၣ်န့ၣ် လဲၤဝဲတၢ်လီၢ်, ပကထံၣ်ဘၣ်လၢတၢ်လီၢ်န့ၣ်လၢ အဝဲစံၣ်တဲၤတဲလီၤတၢ်သးခုကစီၣ် သိၣ်လိသိၣ်က့ၤသီက့ၤတၢ်, ဒီးမၤဘျါက့ၤပှၤဆူးပှၤဆါန့ၣ်လီၤ. ဒီးတၢ်လီၢ်လၢအဝဲလဲၤညီနုၢ်ဝဲသ့ၣ်တဖၣ်န့ၣ် မ့ၢ်တၢ်လီၢ်ဒ်လဲၣ်, လဲၤဝဲလၢတၢ်လုၢ်ဟံၣ်ပူၤ, ဒီးလၢကမျၢၢ်အိၣ်တၢ်အလီၢ်လၢ public အဝဲအတၢ်အိၣ်တၢ်အလီၢ်လၢဖၠါပူၤ, လၢဖဲဖဲအံၤပကတဲလၢ park, ဒီးလၢတၢ်သၣ်အလီၢ်လၢပီၣ်လဲၣ်နံၤတၢ်ပျီပူၤတဖၣ်, သၢခါတခါန့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်လဲၤဝဲဒၣ်လၢဟံၣ်သ့ၣ်တဖၣ်အပူၤန့ၣ်လီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ် မ့ၢ်တၢ်အဒိအတဲာ်လၢပဝဲသ့ၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. လၢပကမၤတၢ်သးခုကစီၣ်အဂီၢ်န့ၣ်, အဝဲတအိၣ်ဘှံးအိၣ်ကလီဟံးန့ၢ်ဘၣ်, မၤတၢ်သးခုကစီၣ်န့ၣ်လီၤ. အဃိဒီးဖဲဖဲအံၤ ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အတကွၢ်ဒိၣ်ဆံးအါစှၤပှၤနီတဂၤဘၣ်. အဲၣ်ပဝဲသ့ၣ်တဖၣ်န့ၣ် တဂၤဘၣ်တဂၤ ကိးဂၤဒဲး, အတၢ်အဲၣ်န့ၣ် ဒုးဒိၣ်ပှ့ၤဒိၣ်ဒိၣ်မး. အဃိဒီးဖဲအဝဲမၤတၢ်သးခုကစီၣ်န့ၣ် တမ့ၢ်လဲၤဝဲလၢဟံၣ်လၢအဒိၣ်, လဲၤလၢကျဲကပၤဘၣ်, လဲၤဝဲလၢကိးပူၤဒဲး, ဒီးတုၤဒၣ်လဲာ်ဖဲအံၤတဲဝဲဒၣ်လၢ ကစၢ်ယ့ၣ်ၡူးန့ၣ်လဲၤလၢ ပှၤဃ့ထွဲအဟံၣ်န့ၣ် လဲၤဝဲစ့ၢ်ကီး, ဒီးကစၢ်ယ့ၣ်ၡူးခရံာ်လဲၤဝဲလၢအပျဲၢ်အဘီၣ်အဟံၣ်, ကစၢ်ယ့ၣ်ၡူးခရံာ် လဲၤဝဲလၢပှၤတူၢ်ဒိၣ်ကီဒိၣ်အဟံၣ်, ဒီးဒ်အမ့ၢ်ဘုၣ်ဘျီၣ်အခိၣ်အဟံၣ်, ဒီးပှၤလၢ ဖဲအဝဲတလဲၤတပူၤလၢ်န့ၣ် လဲၤဒီးမၤတၢ်သးခုကစီၣ်တၢ်ဒ်သိးတဲန့ၣ် ကစၢ်ယ့ၣ်ၡူးခရံာ်လဲၤဝဲဒၣ်န့ၣ်လီၤ. အဃိဒီး တနံၤညါအံၤ ယအဲၣ်ဒိးပာ်တီၢ် လံာ်စီဆှံလံာ်လူၤကၣ် 10, 38, 42, ပသ့ၣ်ညါထီဘိ အဝဲဟံၣ်ဖိဃီဖိတဒူၣ်အံၤ လၢကစၢ်ယ့ၣ်ၡူးခရံာ်လဲၤညီနုၢ်ဝဲလၢအဟံၣ်ဖိဃီဖိ, ကစၢ်ယ့ၣ်ၡူးခရံာ်အဲၣ်အဝဲသ့ၣ်ဟံၣ်ဖိဃီဖိဒိၣ်မး. အဃိန့ၣ်မ့ၢ်ဒၣ် နီၢ်မၤရံ, နီၢ်မၤသါ, အဟံၣ်ဖိဃီဖိန့ၣ်လီၤ. အဝဲ ဖဲဖဲအံၤန့ၣ် အဆၢဖးဒိၣ် 10 ဆၢဖိ 38 တဲဝဲဒၣ်, ဒီးတၢ်မၤအသးဖဲအလဲၤတၢ်အဖၢမုၢ်ဒီး အဝဲလဲၤနုာ်လၢသဝီတဖျၢၣ်အပူၤ, ဒီးပိာ်မုၣ်အမံၤနီၢ်မၤသါတဂၤန့ၣ် တူၢ်လိာ်အီၤလၢအဟံၣ်ပူၤလီၤ. ဒီးပိာ်မုၣ်န့ၣ် အဒီပုၢ်ဝဲၢ်အိၣ်ကိးဝဲအမံၤလၢ နီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ်ဆ့ၣ်နီၤ လၢကစၢ်အခီၣ်ထံး ဒီးကနၣ်အကလုၢ်လီၤ. အဃိဒီးဖဲအံၤ ကစၢ်ယ့ၣ်ၡူးခရံာ် လဲၤလၢတၢ်လီၢ်ကိးပူၤဒဲး, လၢအကျါန့ၣ်ဖဲအံၤ လဲၤဝဲဒၣ် ဟံၣ်တဖျၢၣ်လၢ ပဝဲနၤယၤမုၢ်မဆါတနံၤ ပကြၢးကွၢ်လိ ဟံၣ်တဖျၢၣ်အံၤမ့ၢ်မတၤလဲၣ်, နီၢ်မၤရံ ဒီးနီၢ်မၤသါအဟံၣ်ဖိဃီဖိန့ၣ်လီၤ. ဒီးပကထံၣ်ဘၣ်လၢ နဟံၣ်ဖိဃီဖိမ့ၢ်အအိၣ်စ့ၢ်ကီး ယဲယဟံၣ်ပူၤန့ၣ်အိၣ်, တဘျီဘျီန့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ပနာ်န့ၢ်လီၤအသး, နၤအံၤ နဘၣ်မၤဒ်အံၤ, နၤနကၢၣ်နၤဒ်အံၤ ပတဲလီၤသးန့ၣ်အိၣ်. အဃိဒီးဖဲဖဲအံၤန့ၣ် ပှၤအါဂၤကတဲတ့ၢ်လံ, ဖဲဖဲအံၤန့ၣ် နီၢ်မၤသးန့ၣ် တူၢ်လိာ်ကစၢ်ယ့ၣ်ၡူးခရံာ် လၢတၢ်အဲၣ်ဘၣ်ကစၢ်ယ့ၣ်ၡူးခရံာ်အပူၤ တူၢ်လိာ်ဝဲအီၤလီၤ. ဒီးအဝဲဘၣ်မၤတၢ်အါမး လၢတၢ်ဖီလီၢ်, ပှၤပိာ်မုၣ်လၢအအိၣ်လၢဟံၣ်တဖီမ့ၢ်တၢ်မ့ၢ်နီတဘျီန့ၣ် ယဆိကမိၣ်တအိၣ်နီတဂၤဘၣ် အိၣ်ယၤ, မ့ၢ်လၢကၠိခါညါ မ့ၢ်ကအိၣ်ယၤ ဟဲတုၤလၢအမဲရကၤ လဲၤအီၣ်မ့ၤလၢဆဲပူၤထီဘိယၤန့ၣ် အိၣ်ဒီးတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးဖဲဖဲအံၤန့ၣ် ပသ့ၣ်ညါလၢအါတက့ၢ်နီၤ ပိာ်မုၣ်သ့ၣ်တဖၣ်န့ၣ် ထီဘိန့ၣ် ဘၣ်မၤတၢ်အါမး လၢဟံၣ်ဖိဃီဖိတၢ်ဖံးတၢ်မၤ, တဘျီဘျီ မါသ့ၣ်တဖၣ်မ့ၢ်မၤတၢ်ဒီး ဝၤသ့ၣ်တဖၣ်န့ၣ် ထီၣ်က့ၤလၢမါအလီၢ်ဒီးဘၣ်မၤတၢ်လီၤ. အဃိဒီးဖဲအံၤ နီၢ်မၤသးန့ၣ် မၤတၢ်ဘၣ်ဒီး ကစၢ်ယ့ၣ်ၡူးခရံာ် နတ concern လၢ ယမါနီၢ်မၤရံန့ၣ် တဟဲမၤစၢၤယၤ. အဃိဒီးဖဲဖဲအံၤ နီၢ်မၤရံအဝဲအဲၣ်ဒိးကနၣ်ယွၤ ကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်လီၤ. မ့မ့ၢ်နီၢ်မၤသးန့ၣ် အတၢ်မၤအါအဃိဒီး အသးပူထီၣ် ဒီးလဲၤဆူ အအိၣ်ဒီးစံးဒၣ် ကစၢ်ဧၢ, ယမၤတၢ်တဂၤဃီ, ဒီးယဒီပုၢ်ဝဲၢ် မုၢ်အိၣ်ဒၣ်အတၢ်န့ၣ် နတဘၣ်လၢတၢ်နီတမံၤဘၣ်ဧါ. လၢကလီၤဝါန့ၣ်တဲ concern ဒီးအဃိန့ၣ်ဒီး မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီးစံးဘၣ်အီၤတက့ၢ်. တဘျီဘျီပကဲဟံၣ်ဖိဃီဖိ ပဒီပုၢ်ဝဲၢ်မ့ၢ်ကၢၣ်န့ၣ် ပကတဲလၢပကလဲၤလၢပမိၢ်မ့ၢ်တဘၣ်, မိၢ် နဖိရၤ နဖိဒါကသံ, တလဲၤမၢမၤစၢၤယၤ, ပှၤဖိသဒါအိၣ်ဒံးဒီးယၤမ့ၢ်ဂၤလဲၣ် ယၤမ့ၢ်လီၤဂာ် ယၤကစၢ်ယၤတဂၤ, အဃိန့ၣ် အမိၢ်ပၢ်ဟီအဲၣ်လီၤကၠီ မ့ၢ်ဖိသဒါမ့ၢ်နီၢ်မၤရံမ့ၢ်အသဒါဟီ အတသ့ၣ်ညါဘၣ်. အဃိန့ၣ်ဒီးဖဲဖဲအံၤန့ၣ် အဝဲ ဒီးကစၢ်ယ့ၣ်ၡူးခရံာ်ကတိၤဆၢတၢ်ဒီးစံးဘၣ်အီၤ, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ဟ့ၣ်ကူၣ်တၢ်နသးကူၣ်လၢတၢ်အါမံၤအဃိလီၤ. ပှၤလၢဖီၣ်တၢ်မၤတၢ်လၢဟံၣ်ပူၤဃီပူၤန့ၣ် ပှၤတဒူၣ်န့ၣ် အသးကူၣ်နီၤ, တၢ်အံသၣ်တအိၣ်ဘၣ်ဒီးအသ့ၣ်ညါဝဲ, သိတအိၣ်ဘၣ်အသ့ၣ်ညါဝဲ, တၢ်တအိၣ်ဘၣ်အသ့ၣ်ညါ, နဆ့ၣ်နီၤကစၢ်ယ့ၣ်ၡူးခရံာ်ခီၣ်ထံးခါဒုးဒၣ် နကနၣ်တၢ်နီၤ, အဃိန့ၣ်လီၤဂာ်ဒ်သိး တၢ်အိၣ်ဖှိၣ်သရၣ်တနီၤနီၤ ပှၤတဲတၢ်အိၣ်ဖှိၣ်သရၣ်တနီၤကသံ ဆိကမိၣ်သးအါ, မ့ၢ်သုတၢ်အိၣ်ဖှိၣ်ဖိ သုတဲသုသရၣ်တဘျီဘျီ သုမ့ၢ်တဲသုဘၣ်ဖီၣ်လီၤက့ၤသးနီၤ, အဝဲန့ၣ် အဝဲယဟ့ၣ်ဂံၢ်ဘါဒ်န့ၣ်မး, တဘျီဘျီန့ၣ် ပမၤကစၢ်တၢ်မၤန့ၣ် ပလိၣ်ဘၣ်ဆၢထၢၣ်အိၣ်လၢကစၢ်ယ့ၣ်ၡူးခရံာ်အခီၣ်ထံးလီၤ. လၢကၠိဖဲန့ၣ်န့ၣ် နီၢ်မၤရံဆ့ၣ်နီၤကနၣ်ခရံာ်တၢ်ကတိၤတၢ်ဒီးအီၤ, လၢပကၠိဖဲဖဲအံၤ ခရံာ်န့ၣ်မ့ၢ်မတၤလီၤ, မ့ၢ်ဝဲဒၣ် ယွၤအကလုၢ်ကထါတဘ့ၣ်လၢပကဘၣ်ဆ့ၣ်နီၤဖး ဒီးအီၣ်ဒ်သိးပအိၣ်ဒီးတၢ်ဂံၢ်တၢ်ဘါဒီးပကတဲ အဝဲတၢ်အိၣ်ဖှိၣ်ဖိဟ့ၣ်ဂံၢ်ဘါတၢ်အိၣ်ဖှိၣ်ဖိသ့န့ၣ်လီၤ. တနီၤနီၤတဲဝဲဒၣ်တၢ်အိၣ်ဖှိၣ်လဲၤဘါယွၤ, တနီၤနီၤလဲၤဘါယွၤန့ၣ် မံခဲ ယဆိကမိၣ်သုတၢ်အိၣ်ဖှိၣ်ခဲအံၤ တထံၣ်ပှၤမံခဲနီတဂၤဘၣ်, စံးဘျုးကစၢ်ယွၤ. အဃိန့ၣ် တမံခဲဘၣ်အဂီၢ်န့ၣ် တၢ်အိၣ်ဖှိၣ်သရၣ်နာ်က့ ကဘၣ်ဆ့ၣ်နီၤလၢတၢ်အိၣ်အဝဲ ယွၤအကလုၢ်ကထါအိၣ်ဘူးကစၢ်ယွၤအကလုၢ်ကထါ, ယွၤအကလုၢ်ကထါတဘ့ၣ်နဖးအိၣ်မူလၢအဝဲဟ့ၣ်ဂံၢ်ဘါန့ၣ် နမံခဲအလီၤမးတအိၣ်ဘၣ်. အဃိန့ၣ် ပှၤတဲပှၤဖးလံာ်စီဆှံပှၤမံခဲလၢညါခါန့ၣ် ယဲယတနၢ်ပၢၢ်ဘၣ်. ဘၣ်နာ်က့ဒီးလၢခံယဖးပှၤကညီတဘၣ်လၢၤဘၣ်အံၤန့ၣ် ယတနၢ်ပၢၢ်လၢပှၤကညီကျိာ်ဘၣ်န့ၣ် ယဖးပှၤကညီန့ၣ် ယမံခဲအီၤ. အဃိန့ၣ်ဒီး တၢ်တခါန့ၣ် တၢ်တမံၤတမံၤလၢနဖးနမ့ၢ်တနၢ်ပၢၢ်, နအိၣ်လၢနဝၤတဂၤ နမ့ၢ်တသ့ၣ်ညါနဝၤန့ၣ် မ့ၢ်မတၤလဲၣ်န့ၣ်န့ၣ် နအိၣ်န့ၣ်နတၢ်ကၢၣ်နသး, ဒ်န့ၣ်အသိးယွၤအကလုၢ်ကထါနာ်က့ ဒ်န့ၣ်စ့ၢ်ကီးလီၤ. အဃိန့ၣ်ဒီးဖဲအံၤ နီၢ်မၤရံဃုထၢ ကစၢ်ယ့ၣ်ၡူးခရံာ်အဝဲဃုထၢတၢ်လၢအဘၣ်တမံၤလီၤ. အဃိန့ၣ် နီၢ်မၤသးဟီ အံသၣ်တအိၣ်လၢၤဘၣ်, အဃိန့ၣ် သရၣ်ဖိသဒါတဲပၢ်ဧၢ အံသၣ်တအိၣ်လၢၤဘၣ်, အဃိန့ၣ် ပှၤလၢဖီတၢ် ပှၤအိၣ်လၢမၤတၢ် လီၤဟံၣ်ပှ့ၤ, ပှၤလၢအလီၤဟံၣ်ပှ့ၤန့ၣ် အန့ၣ်အသ့ၣ်ညါဟံၣ်အပှ့ၤန့ၣ် အလၢာ်ဆံးလီၤလၢ ပှၤလၢဟဲက့ၤဃ့က့လၢမိၢ်ပၢ်အိၣ်န့ၣ် က့န့ၣ် ပှၤလဲၤဟံးဝဲလၢမတၤဒုးထူၣ်လဲၣ်တသ့ၣ်ညါဘၣ် အိၣ်ဝဲဒၣ်လီၤ. အဃိဒီးဒ်လဲၣ်ဂ့ၤ တနံၤညါအံၤ ယအဲၣ်ဒိးတဲန့ၣ် တၢ်သးခုကစီၣ်နီၤ ဖဲအံၤ ဖု အဝဲမၤတၢ်သးခုကစီၣ်န့ၣ် မၤဝဲဆိလၢပပှၤကညီကျါ မၤဆိဝဲလၢအဝဲအိၣ်တၢ်အလီၢ်ဒီးလဲၤဝဲတဆီတဆီ သူၣ်ထီၣ်ဝဲ, တနံၤညါအံၤ ယအဲၣ်ဒိးတဲလၢ မ်ပကမၤတၢ်သးခုကစီၣ်လၢပကစၢ်ဟံၣ်ဖိဃီဖိ, မၤဆိလၢနဖိန့ၣ်, နဖိမ့ၢ်တအိၣ်ဒီး မၤလၢနဖိလၢနမါခံဂၤဘၢၣ်စၢၤန့ၣ်, တၢ်တဘျီ နီၢ်ဒီမါဝၤခံဂၤန့ၣ် တမ့ၢ်နအဲၣ်လိာ်သး 24 hour ဘၣ်ဘျီ နဃၣ်လိာ်သးအိၣ်က့ၤ, န agree လိာ်သးအိၣ်က့ၤ ဘၣ်နာ်က့ဒီး နကအိၣ်တပူၤဃီသ့န့ၣ် ခီဖျိယွၤအကလုၢ်ကထါတဘ့ၣ်အံၤ အိၣ်လၢနပူၤလီၤ. ပာ်ဖှိၣ်ယွၤအကလုၢ်ကထါတဘ့ၣ်အံၤလၢနတၢ်အိၣ်မူပူၤ ဒီးအဝဲကဆှၢနၤန့ၣ်လီၤ. အဃိဒီးတနံၤညါအံၤ ယဆိကမိၣ်သးနီၢ်မၤသးဒီးနီၢ်မၤရံန့ၣ် ပှၤတိၢ်ရူးဘၣ်ထီဘိလီၤ. ဘၣ်နာ်က့နမ့ၢ်က့ၤဖးလံာ်စီဆှံတဆၢအံၤ နၢ်ပၢၢ်ဒိၣ်ထီၣ်ယိာ်ထီၣ်န့ၣ် အခီပညီဖးဒိၣ်ညါ, အဃိဒီးတၢ်အိၣ်ဘူးဒီးကစၢ်ယွၤ, အဒီပုၢ်ဝဲၢ်ဖိခံဂၤအံၤ, နကတဲလၢ ယဲဒုး ယကအိၣ်လၢနီၢ်မၤရံတပၤ, အဝဲန့ၣ်တဂၤန့ၣ် ကတဲယကအိၣ်လၢနီၢ်မၤသး, မ်သုတမ့ၢ်ဒ်န့ၣ်တဂ့ၤ, ပကနၢ်ပၢၢ်ခံခါလၢာ်, ဒီးအဒိၣ်ကတၢၢ်န့ၣ် ပတၢ်အိၣ်ဘူးဒီးခရံာ် လၢအခီၣ်ထံးမဲာ်ညါန့ၣ် ကမ့ၢ်တၢ်လၢအကါဒိၣ်လၢပဟံၣ်ပူၤဃီပူၤ, ဒီးတကးဒံးဘၣ်န့ၣ် လၢ သးသမူသ့ၣ်တဖၣ်အိၣ်အါမး, ဟံၣ်ဖိဃီဖိတၢ်လီၤမုၢ်လီၤဖးအိၣ်အါမး, တၢ်ကီတၢ်ခဲခဲခဲအံၤ အိၣ်အါမးဒိၣ်မး, နာ်က့ဒီး သ့ၣ်ညါ ပအိၣ်လၢဟီၣ်ခိၣ်အံၤ မ့ၢ်ဒၣ်တစိၢ်တလီၢ်လီၤ. တၢ်အထူအယိာ်န့ၣ် မ့ၢ်ဒၣ်တၢ်မုၢ်တနံၤပကက့ၤအိၣ်ဒီးပပၢ်ကစၢ်ယွၤန့ၣ်လီၤ. အဃိဒီးတနံၤညါအံၤ ကျဲအိၣ်ဝဲထဲတဘိ လၢပကက့ၤအိၣ်ဘၣ်ဒီးပပၢ်ကစၢ်ယွၤန့ၣ်မ့ၢ်ဒၣ် ပတၢ်သ့ၣ်ညါကစၢ်ယ့ၣ်ၡူးခရံာ်, ခရံာ်မ့ၢ်တၢ်မ့ၢ်တၢ်တီ လၢပတၢ်အိၣ်မူပူၤန့ၣ်လီၤ. နကျိၣ်နစ့ကဆှၢနၤလၢမူခိၣ်ဘီမုၢ်တသ့ဘၣ်. နကါအဂ့ၤဖးဒိၣ်ဆှၢနၤလၢမူခိၣ်ဘီမုၢ်တသ့ဘၣ်. တနံၤညါအံၤ ပှၤလၢအဆှၢနၤသ့န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်ထဲတဂၤဧိၤ. အဃိဒီး အိၣ်ပူၤဒီးအီၤ, ဒီးမၤကစၢ်အတၢ်မၤလၢနမၤသ့န့ၣ်တက့ၢ်. မိၢ်ပၢ်ဖံတနီၤနီၤသးပှၢ်ထီၣ်လံ, ယဲပှၤကိးယၤလၢဖံလံတဘျီညါယဟး, ပှၤကိးယၤ grandma ယကနၣ်မုာ်ဂီၤဒၣ်ဒုး. အဃိဒီး ယသးမုာ်ယသးခွံ, တဘျီဘျီဆိကမိၣ်ယကဲဒၣ်ဖံတဂၤလံ, grandma တဂၤလံ, ယမၤတၢ်တသ့မၤတဘၣ်လၢၤဘၣ်, ယပာ်လီၤသးလၢယကအိၣ်ဘှံးအိၣ်သါ ယကဆ့ၣ်နီၤဖးဂ့ၤလံာ်စီဆှံလီၤ ဆိကမိၣ်ယၤန့ၣ်. ဘၣ်နာ်က့ဒီး ဒ်လဲၣ်ဂ့ၤ ပမ့မ့ၢ်သးပှၢ်ဒၣ်က့ၤဒီး လၢပလီၢ် ပကမၤကစၢ်ယွၤတၢ်မၤလၢပလီၢ်န့ၣ်တက့ၢ်. အဃိဒီးတနွံညါအံၤ ယအဲၣ်ဒိးပာ်တီၢ်န့ၢ်လံာ်စီဆှံဖဲတဆၢအံၤ, လံာ်လူၤကၣ် 10:38 တုၤလၢ 42, မ့ၢ်လံာ်စီဆှံယိယိဖိတဆၢ, ဒီးမုၢ်ကလံာ်ယိၤဟၣ်, ကစၢ်ယ့ၣ်ၡူးခရံာ်န့ၣ်မ့ၢ်ကျဲတၢ်မ့ၢ်တၢ်တီဒီးတၢ်မူန့ၣ်လီၤ. အဃိဒီးတနံၤညါအံၤ မ်ကစၢ်ယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိကိးဂၤဒဲး, တၢ်အိၣ်ဖှိၣ်သရၣ်, ပကၠီသရၣ်ဒိၣ် ဒီးဟံၣ်ဖိဃီဖိ ဒီးသုဝဲသ့ၣ်တဖၣ်ကိးဂၤဒဲး, မၤဆူၣ်ဆူၣ်လၢတၢ်သးခုကစီၣ်အဂီၢ်, စးထီၣ်အီၤလၢနဟံၣ်ဖိဃီဖိ, မ်ပှၤလၢနဃၢၤသ့ၣ်တဖၣ် ကွၢ်နတၢ်အိၣ်မူဒီးကထံၣ်ဘၣ်ကစၢ်ယွၤအလၤကပီၤ, ဒီးကစံးထီၣ်ပတြၢၤနပၢ်, ပပၢ်အိၣ်လၢမူခိၣ်, ပတၢ်စံးတၢ်ကတိၤ ပတၢ်လဲၤတၢ်က့ၤသ့ၣ်တဖၣ်ခဲလၢာ် ကဟ့ၣ်က့ၤတၢ်လၤကပီၤလၢကစၢ်ယွၤန့ၣ်တက့ၢ်. ပဟံၣ်ဖိဃီဖိတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး တဘၣ်သးဆံးသးဟးဂီၤတဂ့ၤ. ယွၤလၢပဘါအီၤတဂၤ မ့ၢ်ယွၤလၢအသ့တၢ်လၢာ်န့ၣ်လီၤ. အဃိဒီး တနံၤညါအံၤ လၢနဟံၣ်ဖိဃီဖိပူၤ အလီၤဂာ်ဒ်သိး ဖုသးဖျုးအိၣ်ပှဲၤဂၤလဲၣ်, တဘၣ်ဟ့ၣ်အရှုံးတဂ့ၤ, တဘၣ်ဟ့ၣ်အရှုံးတဂ့ၤ. အဝဲအတၢ်အိၣ်မူ တဂီၤညါအဝဲဖဲ ယကၠီသရၣ်ဒိၣ်တဲဝဲမၢ တ့အဂ့ၢ်တစဲးဖိ ဖဲယဖးအဂ့ၢ်ဆၢကတီၢ်န့ၣ် ယသ့ၣ်နီၣ်ထီၣ်က့ၤ စီၤမိၤၡ့တၢ်အိၣ်မူ, စီၤမိၤၡ့တၢ်အိၣ်မူန့ၣ် အဝဲ မ့ၢ်အဝဲအံၣ်စရ့လးဖိလၢအိၣ်ဘၣ်လၢစီၤပၤနီၢ်မူ လၢခံဒီး အဝဲမၤသံတၢ်ဘၣ် အဃ့ၢ်ကွံာ်လၢတၢ်အိၣ်မူပူၤ, ဒီးဘၣ်နာ်က့ဒီးလၢခံဒီး အဝဲန့ၣ် မၤက့ၤကစၢ်အတၢ်မၤ ဆှၢက့ၤပှၤအံၣ်စရ့လးဖိ. အဃိဒီးလၢနဟံၣ်ဖိဃီပူၤ, ယၤယဟံၣ်ဖိဃီပူၤ မ့ၢ်လီၤဂာ်ဒ်သိး အဝဲ ဖုသးဖျုးမ့ၢ်အိၣ်ပတဂၤဂၤဒီး သ့ၣ်နီၣ်ဒီးဘါထုကဖၣ်သပှၢ်ပှၢ် ဒီးကစၢ်ယွၤကသူက့ၤ နဟံၣ်ဖိဃီဖိ, မ့မ့ၢ်နဝၤမ့ၢ်ဂ့ၤ နဖိမ့ၢ်ဂ့ၤ, ယွၤမၤတၢ်သ့လၢပှၤလၢ နာ်တၢ်အဂီၢ်န့ၣ်လီၤ. အဃိဒီး ပဝဲသ့ၣ်တဖၣ်ပမ့ၢ်ပှၤအတီပှၤလိၤလၢတၢ်နာ်, ဒီးပှၤအတီအလိၤန့ၣ် ကမူလၢတၢ်နာ်န့ၣ်လီၤ. ဒိၣ်ထီၣ်ဆူၣ်ထီၣ်လၢယွၤအကလုၢ်ကထါ, အိၣ်ဘူးဒီးကစၢ်ယွၤ, ဒီးယွၤကဆိၣ်ဂ့ၤနၤလီၤ. မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.